ဟါလၢအဂ့ၤ မိၢ်ပၢ်သရၣ်သမါ ကၠီနီၤပုၢ်ဝဲၢ်ကိးဒံကိးဂၤဒဲးမ့ၢ်နီၤ, တဟါအံၤ ပထံၣ်လိာ်ကဒီးသးလၢတၢ်ကစီၣ်ကဒီး ဒီပုၢ်ဒီဝဲၢ်သ့ၣ်တဖၣ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တဟါညါလၢကတဲပၠးဝဲဒၣ်ဒီပုၢ်ဒီဝဲၢ်ဒီး တနီၤနီၤဒီးကနၢ်ဟူလံ, တနီၤနီၤဒီးကသ့ၣ်ညါထွဲလံ, တနီၤနီၤဒီးကနၢ်ပၢၢ်ထွဲလံ, ဒီးကဖးဘၣ်ဝဲဒီးကအိၣ်ဝဲတနီၤ. ဘၣ်ဆၣ်သနာ်က့ တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် နလီၤပလိာ်လိာ်အသးနီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်လၢကတဲပၠးဝဲဒၣ်ဒီပုၢ်ဒီဝဲၢ်တၢတပတီၢ်န့ၣ် ဘၣ်ထွဲဘၣ်ဃးဝဲဒၣ်ဒီး KNU အဝဲဒၣ်ဒူသထူၣ်ကီၢ်ရ့ၣ် ဘံလ့ကီၢ်ဆၣ် တးပီတၢ်ဒုး, ဒီးလၢလ့က့ၣ်သုးကလၢၤန့ၣ် သုးမီၤစိရိၤ တီၢ်ဝဲဒၣ်လၢကဟဲထီၣ်ဟံးန့ၢ်ကဒါက့ၤဝဲဒၣ်တုၤလၢအန့ၣ် တၢ်ရဲၣ်တၢ်ကျဲၤစးထီၣ်ကဒီး, ဒီးခံခါတခါန့ၣ် ပိာ်ထွဲထီၣ်ကဒီးစ့ၢ်ကီးအသးလၢအမ့ၢ်ဝဲ KNU မုၢ်တြီၢ်ကီၢ်ရ့ၣ် လၢပသ့ၣ်ညါဝဲဒၣ်လၢအမ့ၢ်ဝဲဒၣ် ဘုသိၣ်ကီၢ်ဆၣ်အပူၤ ပသ့ၣ်ညါဝဲဒၣ်လၢဖၣ်ပူၣ်အဝ့ၢ် ဒုးယၤတၢ်ရဲၣ်တၢ်ကျဲၤအံၤ သုးမီၤစိရိၤတီၢ်ဝဲလၢကလဲၤထီၣ်ဝဲဒၣ်တုၤလၢအန့ၣ် အဃိသတးဒီးသုးမီၤစိရိၤဆှၢအါထီၣ်ဝဲသုးဂံၢ်ဘါအါအါဂီၢ်ဂီၢ် တၢ်ဖှိၣ်သးဖဲကမၤမိၢ်ဝ့ၢ်တၢ်ဂ့ၢ်တခါ, ဒီးတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါန့ၣ် ဘၣ်ထွဲဘၣ်ဃးဝဲဒၣ်လၢအပူၤကွံာ် ဒ်ပသ့ၣ်ညါအသိး 2023 နံၣ် ဒ်ပှၤအါဂၤသ့ၣ်ညါဒီးပာ်ဒုးပာ်ပှ့ၤပတြၢၤဝဲဒၣ် တၢဝးခံနွံဒုးယၤတၢ်ရဲၣ်တၢ်ကျဲၤလၢ ယိၤဒိၣ်ကီၢ်စဲၣ်ကလံၤစိးတကပၤ ဘၣ်ဃးဝဲဒၣ်လၢ MNDAA ဒီး TNLA သုးပာ်ဖှိၣ်တၢ်မၤဝဲဝံသီန့ၣ် ဆၢကတီၢ်ခဲအံၤ ပသ့ၣ်ညါလၢ TNLA တကပၤ ပျဲလီၤကဒါက့ၤဝဲဒၣ်သုးမီၤစိရိၤအသုးလၢဖီၣ်သမူချုးဝဲတဖၣ် ပျၢ်လီၤက့ၤဝဲဒၣ်အဂၤ 100 ဂ့ၤတၢ်ဂ့ၢ်တခါ, လီၢ်ခံကတၢၢ်တၢ်ဂ့ၢ်တၢ်ကျိၤအီၤဒီး ဘၣ်ထွဲဘၣ်ဃးဝဲဒၣ်လၢ KNU KNLA သုးက့တၢဒီးသုးက့ယဲၢ်ဟီၣ်ကဝီၤအပူၤ သုးမီၤစိရိၤတၢ်သူတၢ်စုဆူၣ်ခီၣ်တကး ဘၣ်ဃးလၢကလံၤကျဲတၢ်ဒုးတကပၤ တၢ်ဟးတၢၤလီၤမ့ၣ်ပိၢ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. အဃိတၢ်န့ၣ် ပကလဲၤဝဲဒၣ်လၢတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ် ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် ဟဲသးဒ်အံၤ, KNU KNLA သုးက့နီၣ်ဂံၢ်တၢ ဒီးသုးက့နီၣ်ဂံၢ်ယဲၢ် လ့က့ၣ်ဒီးဖၣ်ပူၣ် မီၤစိရိၤ ကထီၣ် ပသ့ၣ်ညါလၢမီၤစိရိၤကတီၤထီၣ်အသးလၢ သုးဂံၢ်ဘါဒိၣ်ဒိၣ်မုၢ်မုၢ်လၢကထီၣ်ဟံးန့ၢ်ကဒါက့ၤဝဲတုၤလၢအန့ၣ်န့ၣ်လီၤ. တဲဝဲဒၣ်ဒ်န့ၣ် စးထီၣ်လၢ လါမ့ၤထီၣ်ဝဲဒၣ် 6 သီ ဒီး 7 သီ, ဒီးမ့ၢ်ကွၢ်ဃဲးဃဲးတုၤလီၤလၢ 8 သီ 2026 နံၣ်အနံၤန့ၣ် ဘၣ်ဃးဒီး KNU မုၢ်တြီၢ်ကီၢ်ရ့ၣ် KNLA သုးက့နီၣ်ဂံၢ်ယဲၢ် ပသ့ၣ်ညါလၢဖၣ်ပူၣ်ဝ့ၢ်ဒီး ကတၢၢ်တံာ်ဃုာ်ဒီးဟီၣ်ကဝီၤလၢအဘၣ်တူၢ်ဃာ်ဝဲတဖၣ် လၢ ကထီၣ်ဟံးန့ၢ်ကဒါက့ၤဝဲဒီးဒိၣ်စိပၢဘၣ်က့ၤဝဲအဂီၢ်န့ၣ် သုးမီၤစိရိၤအံၤ ဆှၢထီၣ်ဝဲသုးတြူာ် 55 လၢအအိၣ်ဆီလီၤအသးလၢ ယိၤဒိၣ်ကီၢ်စဲၣ်ကလံၤစိးတကပၤဒီး နမုၢ်ထီၣ်ကလံၤထံးသုးဝဲၤလီၢ်ခိၣ်သ့ၣ် လၢအအိၣ်ဆီလီၤအသးလၢ တလၢၤကီၢ်စဲၣ်ဘီလမၠဲၣ်ဝ့ၢ် ဒီးပီၣ်လဲၣ်ကၢၢ်နံၤသုးသ့ၣ်တဖၣ် ဆှၢလီၤဝဲ လၢဝ့ၢ်ဖၣ်အၣ်သုးတြူာ် 22 သုးကရၢၢ်ပူၤ တဆီဝံၤ စးထီၣ်ဖဲလါမ့ၤ 6 သီဒီး 7 သီ တုၤလၢ 8 သီ 2026 နံၣ်အနံၤန့ၣ် စးထီၣ်ဟဲထီၣ်ဝဲဒၣ်လၢ KNU KNLA သုးက့နွံတၢ်ပၢဟီၣ်ကဝီၤကျဲတကပၤတနီၤ, ဒီးခီဃီၤ ဒီးပသ့ၣ်ညါလၢ ဟဲထီၣ်တုၤဝဲလၢခီတီၢ်ဝ့ၢ်ဝံၤ ခီဃီၤဝဲဃိၣ်လိာ်ကျိဝၣ်ဆူကမၤမိၢ်ဝ့ၢ်အိၣ်စ့ၢ်ကီး, ဒီးဟဲခီဃီၤဝဲဒၣ်ဖဲအူဒီတဝံၤ ဟဲထီၣ်ကဒါက့ၤဝဲဆူကမၤမိၢ်ဝ့ၢ်လၢဃိၣ်လိာ်ကျိကျဲတကပၤအိၣ်ဝဲစ့ၢ်ကီးန့ၣ်လီၤ. တဲဝဲဒၣ် မီၤစိရိၤသုးအံၤ ဟဲထီၣ်ပာ်ဖှိၣ်သးဖဲကမၤမိၢ်ဝ့ၢ်ဘျီဝဲအံၤ သုးဂံၢ်ဘါခဲလၢာ်ကအိၣ်ဝဲ 2000 ဂၤဃၣ်ဃၣ် လၢပသ့ၣ်ညါမ့ၢ်ဝဲဒၣ် ခလရ ခမရ ကျိဖးဒိၣ်ကရူၢ် drone သုးကရူၢ်တဖၣ်ပၣ်ဃုာ်ဝဲန့ၣ်လီၤ. မီၤစိရိၤသုးလၢအဟဲထီၣ်တဖၣ်အံၤ စးထီၣ်ဖဲဝ့ၢ်ဖၣ်အၣ်တုၤလၢကမၤမိၢ်န့ၣ် ဟဲထီၣ်ခီဖျိဝဲဒၣ် BGF KNA ဟီၣ်ကဝီၤဘၣ်ဆၣ်တၢ်မၤတံာ်တာ်အဝဲသ့ၣ်တအိၣ်ဘၣ်အမဲာ်ညါ BGF KNA ဟံးန့ၢ်စ့ၢ်ကီးဝဲတၢ်ဘံၣ်တၢ်ဘၢကျဲလၢ ပသ့ၣ်ညါဟီၣ်ကဝီၤလၢအမ့ၢ်ဝဲလၢ သုးက့နွံတၢ်ပၢတကပၤအံၤအိၣ်ဝဲဒၣ်န့ၣ်လီၤ. မီၤစိရိၤသ့ၣ်တဖၣ်အံၤ ဟဲထီၣ်ဝဲဒီးသိလ့ၣ်လၢသၢသီတီၢ်ပူၤ ခဲလၢာ်န့ၣ်ကအိၣ်ဝဲသိလ့ၣ်ဖးဒိၣ်အခိၣ် 40 ဒီးသိလ့ၣ်ဖိကအိၣ်ဝဲအခိၣ် 10 န့ၣ်လီၤ. ဆၢကတီၢ်ခဲအံၤ သုးမီၤစိရိၤပာ်ဖှိၣ်သးတဖၣ်အံၤ ပာ်ဖှိၣ်သးဖဲကမၤမိၢ်ဝ့ၢ်ဒီး ဆီတလဲက့ၤဝဲအသုးဂံၢ်ဘါ လၢအအိၣ်ဖဲကမၤမိၢ်ဝ့ၢ်သ့ၣ်တဖၣ်လၢဟူးဂဲၤတ့ၢ်ဝဲဒၣ်လၢသုးက့တၢဒီးသုးက့ယဲၢ် ဟီၣ်ကဝီၤအဆၢသ့ၣ်တဖၣ်ဂၤ 400 လၢ ဟဲက့ၤဟံးန့ၢ်ကဒါက့ၤဝဲသုးတၢ်ဘံၣ်တၢ်ဘၢ လၢကမၤမိၢ်ဝ့ၢ်တကပၤလၢသုးက့နွံဟီၣ်ကဝီၤပူၤ လၢကဟူးဂဲၤက့ၤဝဲလၢသုးက့နွံဒီးသုးက့ဃုတကပၤအိၣ်ဝဲဒၣ်အသိးသ့ၣ်ညါဘၣ်န့ၣ်လီၤ. ဘၣ်ဃးတၢ်ဂ့ၢ်အံၤအသိး သုးမီၤစိရိၤသုးသ့ၣ်တဖၣ်အံၤ တချုးတုၤလၢအဟဲထီၣ်လၢကမၤမိၢ်ဝ့ၢ်ဒံးဘၣ်အခါ ဖဲအခီဃီၤဝဲဖဲအူဒီကရူၢ်တဖၣ်န့ၣ် ခီပညီ နကဟဲထီၣ်တုၤလၢတၢ်လၢ နအိၣ်လၢဖၣ်တပၤန့ၣ် ကဟဲထီၣ်ဝဲဒၣ်လၢ အဝဲတုၤလၢကမၤမိၢ်န့ၣ် ကျဲအိၣ်ခံဘိ, တဲဒိနမ့ၢ်ဟဲလၢသုးက့နွံတၢ်ပၢ နဟဲလၢတတုၤဝဲဒၣ်လၢ အဝဲဒၣ် အဝဲခီတီဒီးနခီဃီသ့, ဒီးနမ့ၢ်ဟဲလၢအဝဲတဘိနီၤဒီး နဘၣ်ဟဲခီထီၣ်ဒါဝဲဒၣ်လၢ ပတဲဒိဒ်သိးလၢအဝဲဒၣ် ဘူးဝဲဒၣ်လၢမဲာ်ကံထၣ်တပၤလၢတပၤကျဲလၢနတဘိ လၢဟဲတုၤလၢကမၤမိၢ်ဝ့ၢ်သ့, ဒီးတဲဝဲဒၣ်နီၤ သုးမီၤစိရိၤလၢအသုးကရူၢ်တဲဝဲဒၣ်မ့ၢ်နီၤ လၢအဟဲထီၣ်လၢကမၤမိၢ်ဝ့ၢ်ကျဲလၢအဟဲခီဃီၤဝဲဒၣ်လၢ အိဒီတဒူၣ်န့ၣ်ဟီဒု အိဒီတဒူၣ်န့ၣ် တဲဝဲဒၣ်မ့ၢ်နီၤ အိဒီတဒူၣ်န့ၣ် ဘၣ်တၢ်ခးဝဲသ့ၣ်လၢ KNLA သုးပာ်ဖှိၣ်စ့ၢ်ကီးဒီးတၢ်သံတၢ်ဘၣ်ဒိအိၣ်ဝဲဒၣ် တချုးတုၤလၢကမၤမိၢ်ဝ့ၢ်အခါအိၣ်ဝဲဒၣ်န့ၣ်လီၤ. တဲဝဲဒၣ် KNLA သုးပာ်ဖှိၣ်သ့ၣ်တဖၣ်အိၣ်ခိးခးဝဲသ့ၣ်လၢအိဒီဆၢခိၣ်ဝံၤ အခီပညီတဲဝဲဒၣ်မ့ၢ်နီၤ နအိၣ်ဖဲအိဒီတကပၤ နခီဃီၤလၢအိဒီဝံၤ နကဟဲထီၣ်လၢကမၤမိၢ်အခါန့ၣ် နကဘၣ်ဟဲခီဝဲဒၣ်မ့ၢ်နီၤ ကိးဒၣ်သိအ့ၣ် နိၣ်ခ့ ကိးဒၣ်လၢမဲၢ်လးကစၢၢ် နီၢ်နိကွီ တမ့ၢ်မဲၢ်လးကစၢၢ်လၢတပၤ တဂ့ၤနုာ်ဘၣ်နီၤ ကိးမဲၢ်လးကစၢၢ်လၢပၤ နိကွီ ကိးဒၣ်လၢဘီတပြုၢ် လီၢ်ပူၤ ဒီးသးယၤကိ ဒီးမ့ၢ်တုၤဃီၤဆူမဲာ်ကံထၣ်ဒီးတုၤဝဲဒၣ်လၢကမၤမိၢ်အဝ့ၢ်ခိၣ်ထီၣ် တုၤလီၤလၢကမၤမိၢ်ဝ့ၢ်ပူၤန့ၣ်လီၤ. ဒီးနမ့ၢ်အိၣ်လၢသုးက့နွံတၢ်ပၢတကပၤလၢနကဟဲခီဃီၤဒ်န့ၣ် နကဘၣ်ဟဲခီဃီၤဝဲဒၣ်ကိးဒၣ်လၢကၠိဆီ ရွှေကုန်း တခွဲၣ်ဖိ ဒီးတုၤဃီၤဝဲဆူမၠဲၣ်ကၠံငူးအဝ့ၢ်န့ၣ်လီၤ. အဝဲန့ၣ်ကျဲခံဘိ သုးမီၤစိရိၤသ့ၣ်တဖၣ်အံၤ ဟဲတုၤပာ်ဖှိၣ်အသးဖဲကမၤမိၢ်ဝ့ၢ်ဒီး ဒ်သိးကစဲးဃုာ်ဂဲၤဝဲဒၣ်ဒုးယၤတၢ်ဟူးတၢ်ဂဲၤလၢ KNU စုတီၤဖီလာ် KNLA KNDO တၢ်ပၢဟီၣ်ကဝီၤကညီဖိတၢ်လီၢ်သ့ၣ်တဖၣ်ကသ့အဂီၢ်န့ၣ် အဝဲသ့ၣ်နီၤဖးလီၤကဒီးဝဲသုးကရူၢ်သ့ၣ်တဖၣ်အိၣ်ဝဲဒၣ်န့ၣ်လီၤ. ဒီးသုးမီၤစိရိၤအံၤ အိၣ်ဝဲဒၣ်လၢကမၤမိၢ်အဝ့ၢ်, အိၣ်ဝဲဒၣ်လၢကမၤမိၢ်အဝ့ၢ် ဒီးကစဲးထီၣ်ဝဲဒၣ်ဆူဖၣ်ပူၣ်ဝ့ၢ်ကတုၤအဂီၢ်, ဃ့ဝဲတၢ်မၤစၢၤလၢ BGF 1014 အသုးရ့ၣ်လၢပသ့ၣ်ညါဝဲဒၣ်လၢ အမ့ၢ်ဝဲဒၣ်သုးခိၣ် အဝဲဒၣ် ပိာ်မီၤဆံၣ်အအိၣ်လၢကလဲၤထီၣ်ဆှၢအဝဲသ့ၣ်သုးဂံၢ်ဘါအံၤန့ၣ် ကအိၣ်ဝဲသုးမီၤစိရိၤသုးဂံၢ်ဘါ 1000 ဂၤဆူ အဝဲဒၣ်တဒါအူတၢ်လီၢ်န့ၣ်လီၤ. ဒီးဒၣ်ဃ့ဝဲဒၣ်လၢကမၤမိၢ်တဒါအူဘၢၣ်စၢၤ မၢလဲၤထီၣ်ဆှၢန့ၢ်အီၤဖဲန့ၣ်မ့ၢ်နီၤ အဂၤ 1000 န့ၣ်လီၤ. ဒီးသုးမီၤစိရိၤအံၤ တီၢ်ဝဲလၢကလဲၤလူၤဝဲစ့ၢ်ကီးလၢဖၣ်ပူၣ်ဝ့ၢ်တၢ်ဒုးတုၤလၢအန့ၣ် ဖၣ်ပူၣ်ပယီၤကိတၢ်ဒုးတုၤလၢအန့ၣ်တစုန့ၣ်လီၤ. သုးမီၤစိရိၤနီၤဖးလီၤကဒီးဝဲအသုးဂံၢ်ဘါလၢ ဖဲကမၤမိၢ်ဝံၤ အသုးဂံၢ်ဘါ 680 ဂၤ လၢကလဲၤလူၤဝဲစ့ၢ်ကီးလၢ KNU KNLA သုးက့တၢ တၢ်ပီသုးကလၢၤတၢ်ဒုးဒီး တကပၤတခီ မီၤစိရိၤအသုးလၢအိၣ်လၢအဟဲလူၤစ့ၢ်ကီးလၢ တၢ်ပီသုးကလၢၤလၢအဟဲဝဲဒၣ်လၢ တဲဝဲဒၣ်လၢ ဘံလ့ သထၢၣ် ကဲထိၣ်တကပၤန့ၣ် တၢ်ဒုးကဲထီၣ်ဒီး KNLA အိၣ်ဝဲဒိၣ်ဒိၣ်မုၢ်မုၢ်ဘၣ်ဆၣ် မီၤစိရိၤသုးအံၤ သုးဂံၢ်ဘါသုးကျိၤသၢဘိ ပာ်ဖှိၣ်ဃုာ်အသးဒီး DKBA ပှိၤပံၣ်ကရူၢ်ဝံၤ ဆၢကတီၢ်ခဲအံၤဟဲတုၤဝဲလၢတၢ်ပီသုးကလၢၤပူၤလံန့ၣ်လီၤ. သုးမီၤစိရိၤအံၤ အသကိးလၢကမၤမိၢ်ဝ့ၢ်တဖၣ် ဟဲထီၣ်လူၤကဒီးအဝဲသ့ၣ်လၢတၢ်ပီမ့ၢ်တုၤဒီး တီၢ်ဝဲလၢကစဲးထီၣ်ဟံးန့ၢ်ကဒါက့ၤဝဲဒၣ်လ့က့ၣ်သုးကလၢၤအံၤန့ၣ်လီၤ. တဲဝဲဒၣ် မီၤစိရိၤသုးသ့ၣ်တဖၣ်တၢ်ဟဲထီၣ်ဘျီဝဲအံၤ သုးဂံၢ်ဘါအါအါဂီၢ်ဂီၢ် တဒ်သိးလၢအပူၤကွံာ်ဘၣ်ဒီး ဟဲစိာ်ဃုာ်ဝဲဒၣ်ဒီးသုးတၢ်ပီးတၢ်လီ drone ဒီး jammer သုးတၢ်သူတၢ်စွဲလၢပတီၢ်ထီသ့ၣ်တဖၣ် ဒီးကျိဖးဒိၣ်သ့ၣ်တဖၣ်ပၣ်ဃုာ်ဝဲ, တကးဒံးဘၣ်သုးတဖၣ်အံၤ အါတက့ၢ်မ့ၢ်ဝဲသုးသီဒီး ပၣ်ဃုာ်ဝဲဒၣ်ဒီး ယိၤဒိၣ်ကီၢ်စဲၣ်ကလံၤစိး MNDAA TNLA ပျဲလီၤကွံာ်ဝဲဒၣ်သုးလၢဘၣ်တၢ်ဖီၣ်န့ၢ်ချုးဝဲဒၣ်ဖဲ တၢဝးခံနွံဒုးယၤ တၢ်ရဲၣ်တၢ်ကျဲၤသုးသ့ၣ်တဖၣ်ပၣ်ဃုာ်ဝဲအဂ့ၢ်န့ၣ် အါတက့ၢ်မ့ၢ်သုးတြူၢ် 55 အပှၤန့ၣ် ဟီၣ်ကဝီၤ KNLA ပှၤဃိထံဒုးယၤတၢ်အိၣ်သးသုးဂ့ၢ်ဝီတဂၤစံးဝဲအသိးသ့ၣ်ညါဘၣ်န့ၣ်လီၤ. တကပၤတခီသုးမီၤစိရိၤအံၤ ဟူးဂဲၤအါထီၣ်ဝဲကလံၤကျဲတၢ်ထီၣ်ဒုး လၢ KNU KNLA သုးက့နီၣ်ဂံၢ် 1 ဘံလ့ကီၢ်ဆၣ်ဒီး KNU KNLA သုးက့နီၣ်ဂံၢ် 5 ဘုသိၣ်ဒွဲၣ်လိကီၢ်ဆၣ်အပူၤ ဃုာ်ဒီး KNU အဝဲဒၣ် ဒူပျၢ်ယၤကီၢ်ရ့ၣ် ရၤမတံကီၢ်ဆၣ်အပူၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဘၣ်ဃးဒီးတၢ်ဂ့ၢ်တဖၣ်အံၤ KNU KNLA သုးက့ 1 သုးက့ 5 ပှၤဘၣ်မူဘၣ်ဒါတခီစံးဝဲဒၣ် ကဟဲထီၣ်အါဂ့ၤ ကဟဲထီၣ်စှၤဂ့ၤ တၢ်မၤအိၣ်န့ၣ်ပကမၤလီၤ. လၢတၢ်ခီၣ်ဆၢဒုးဆၢတြီဆၢအဂီၢ်ဒီး ပကတီၤစ့ၢ်ကီးသးလၢလၢပှဲၤပှဲၤလၢ တၢ်သ့တၢ်ဘၣ်အိၣ်ဒီးပှၤအဂ့ၢ်န့ၣ် စံးဝဲစ့ၢ်ကီးန့ၣ်လီၤ. အဝဲန့ၣ်ပသ့ၣ်ညါလၢသုးမီၤစိရိၤဒီး ဟူးဂဲၤဒိၣ်ဒိၣ်မုၢ်မုၢ်, ဒီးမ့ၢ်ဝံၤန့ၣ် တၢ်ဂ့ၢ်တၢ်ကျိၤတၢ်ကစီၣ်မ့ၢ်ဝံၤန့ၣ် ပကလဲၤက့ၤလၢတၢ်ပဲာ်ထံနီၤဖးဒီပုၢ်ဒီဝဲၢ်မ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်ခံဂၤတခါ ဘၣ်ဃးဝဲဒၣ်ဒီးတၢဝးခံနွံဒုးယၤတၢ်ရဲၣ်တၢ်ကျဲၤအခါ မီၤစိရိၤသုးလၢဘၣ်တၢ်ဖီၣ်သမူချုးန့ၢ်တဖၣ် အဂၤ 100 TNLA ပျဲလီၤကွံာ်ဝဲဒၣ်, တဲဝဲဒၣ်ပျၢ်ကွံာ်ဝဲဒၣ် ယိၤဒိၣ်ကီၢ်စဲၣ်ကလံၤစိးတၢ်စးထီၣ်ဝဲကလုာ်ဒူၣ်ဖီၣ်စုကဝဲၤဒုးယၤတၢ်ရဲၣ်တၢ်ကျဲၤ လၢအမ့ၢ်ဝဲဒၣ် တၢဝးခံနွံဒုးယၤတၢ်ရဲၣ်တၢ်ကျဲၤ ခီပညီ 107 စစ်ဆင်ရေးမ့ၢ်နီၤ ကျဲအဆၢကတီၢ် တၢ်ဖီၣ်သမူချုးဝဲသုးမီၤစိရိၤသုးသ့ၣ်တဖၣ်အါအါဂီၢ်ဂီၢ်ဒီး ဆၢကတီၢ်ဖဲလါမ့ၤ 8 သီ 2026 နံၣ်အနံၤန့ၣ် ပသ့ၣ်ညါဝဲဒၣ်လၢအမ့ၢ်ဝဲ တအန်းအမျိုးသားလွတ်မြောက်ရေးတပ်မတော် TNLA, တအန်း National Liberation Army ပျဲလီၤကွံာ်ဝဲဒၣ် မီၤစိရိၤသုးသ့ၣ်တဖၣ်ကိးဝဲ 100 ဂၤ ပၣ်ဃုာ်ဒီးသုးခိၣ်သုးနၢ်ဒီး သုးတြိၤခိၣ်သ့ၣ်တဖၣ်န့ၣ်လီၤ. TNLA တကပၤ ဘိးဘၣ်ရၤလီၤဝဲတနံၤအံၤ လါမ့ၤ 8 သီ 2026 ဂီၤခီဆၢကတီၢ်န့ၣ် ပပျဲလီၤကွံာ်ပှၤသ့ၣ်တဖၣ်အံၤဝံၤလံန့ၣ်လီၤ. ဒီးမီၤစိရိၤသုးခိၣ်သုးနၢ်သ့ၣ်တဖၣ် ဟဲထီၣ်သဂၢၢ်န့ၢ်က့ၤအပှၤသ့ၣ်တဖၣ်ဖဲကၠီၣ်မဲအဝ့ၢ်န့ၣ်လီၤ. TNLA ဒီး အဝဲဒၣ် မြန်မာ့အမျိုးသားဒီမိုကရက်တစ်တပ်မတော် ခီပညီန့ၣ် ပယီၤကလုာ်ဒူၣ် ကိးဝဲဒၣ်လၢ အဝဲဒၣ်ပသ့ၣ်ညါလၢ ကီၢ်ပယီၤကလုာ်ဒူၣ် Democratic သုးမုၢ်ဒိၣ်လၢအမ့ၢ်ဝဲ MNDAA ဘၣ်တၢ်သ့ၣ်ညါလၢအမ့ၢ်ဝဲကိးခၣ်အပှၤသ့ၣ်တဖၣ်မ့ၢ်နီၤ သုးခံဖုအံၤ ဆၢကတီၢ်ဖဲ လါအီးကထိဘၢၣ် 27 သီ 2023 ပာ်ဖှိၣ်ထီၣ်အသးဒီးနုာ်လီၤဝဲတၢ်ထီၣ်ဒုးဟံးန့ၢ်ဝ့ၢ် တၢ်ဒုးတၢ်ယၤတဖၣ်ဝံၤတုၤဃီၤကဒီးဖဲ လါနိၣ်ဝ့ဘၢၣ် 13 သီ 2023 ပာ်ဖှိၣ်ဃုာ်အသးဒီး AA ဝံၤ စးထီၣ်ဝဲဒၣ် တၢ်ဒုးစဲးပျီ သုးမီၤစိရိၤပၢပြးဟီၣ်ကဝီၤဝ့ၢ်တဖၣ် တၢ်ဒုးလၢကိးန့ၢ်ဝဲအမံၤလၢ 1027 စစ်ဆင်ရေး 1027 မ့ၢ်နီၤ operation မ့ၢ်နီၤ ဒုးယၤတၢ်ရဲၣ်တၢ်ကျဲၤအံၤန့ၣ်လီၤ တဲဝဲဒၣ် operation မ့ၢ်နီၤ ဒုးယၤတၢ်ရဲၣ်တၢ် operation ဒုးယၤတၢ်ရဲၣ်တၢ်ကျဲၤအံၤန့ၣ်လီၤ တဲဝဲဒၣ် one operation မ့ၢ်နီၤ 107 ဒုးယၤတၢ်ရဲၣ်တၢ်ကျဲၤအဆၢကတီၢ် TNLA တကပၤ ဟူးဂဲၤဝဲ ဒီး MNDAA ဒုးယၤတၢ်ထီၣ်ဒုး ဟီၣ်ကဝီၤဒ်အမ့ၢ်ဝဲဒၣ် ယိၤဒိၣ်ကီၢ်စဲၣ်ကလံၤစိး, သံးဘီ, ကၠီၣ်မဲ, နၢမ်စၢ်, မၢလိၤ, ဒီးမိၢ်မ့ၣ်, မီကိ, နီၢ်ဘိၣ်, နၢ်မတူၢ်, ကိခၣ်, နီၢ်ဆိၣ်, နၢ်ခါ, မၢငါ ဝ့ၢ်တဖၣ်အံၤန့ၣ် ဘၣ်တၢ်ဒုးဟံးန့ၢ်ကွံာ်ဝဲဒၣ်လၢ သုးမီၤစိရိၤ အိၣ်ခဲလၢာ်န့ၣ်လီၤ. ဒီးလၢတၢ်ဂ့ၢ်ဝဲအံၤ ဘၣ်ဆၣ်ဆၢကတီၢ်ခဲအံၤ ဝ့ၢ်လၢ TNLA ဒီး MNDAA ထီၣ်မၤန့ၢ်ဝဲဝ့ၢ်သ့ၣ်တဖၣ်အံၤန့ၣ် က့ၤဟ့ၣ်လီၤကဒါက့ၤဝဲဒၣ်သုးမီၤစိရိၤဘူးလၢကလၢၤကွံာ်ဝဲလံ ဃၣ်ဃၣ်အိၣ်တီၢ်က့ၤဝဲဒၣ်ထဲခံဝ့ၢ်သၢဝ့ၢ်န့ၣ်လီၤ. မ့မ့ၢ်လၢ AA တခီ ဆၢကတီၢ်ဖဲ 107 ဒုးယၤတၢ်ရဲၣ်တၢ်ကျဲၤ ဘၣ်ဃးဒီးဟီၣ်ကဝီၤဒ်မ့ၢ် စစ်တွေ, ကျောက်ဖြူ, မၢအီၤ ကိးဒၣ်ဝံၤဒီး ရၢၢ်ခၢၣ်ကီၢ်စဲၣ်ပူၤဝ့ၢ်အါအါဂီၢ်ဂီၢ် ထီၣ်ဒုးဟံးန့ၢ်မၤန့ၢ်က့ၤဝဲဒၣ်န့ၣ်လီၤ. ဆၢကတီၢ်ခဲအံၤ MNDAA TNLA တခီ က့ၤမၤကဒါက့ၤတၢ်ပတုာ်တၢ်ခးတၢ်မုာ်တၢ်ခုၣ်ဒီးသုးမီၤစိရိၤလံအဃိ AA တခီ စဲးဟူးဂဲၤထီၣ်ဒုးဒံးဝဲ ဝ့ၢ်လၢအိၣ်လီၤတဲာ်တ့ၢ်လၢဟီၣ်ကဝီၤပူၤသ့ၣ်တဖၣ်ဒ်န့ၣ်လီၤ. ဆၢကတီၢ်ခဲအံၤ စစ်တွေ, ကျောက်ဖြူ ဒီး ဧရာဝတီကီၢ်ခီ, ပဲခူကီၢ်ခီ, မကွေးဟီၣ်ကဝီၤဒီးရၢၢ်ခၢၣ်ကီၢ်စဲၣ်အပူၤ ဟီၣ်ကဝီၤတၢ်လီၢ်သ့ၣ်တဖၣ် AA စဲးဟူးဂဲၤဒုးယၤတၢ်ထီၣ်ဒုးဒီးသုးမီၤစိရိၤ လၢတၢ်ကစဲးပျီကွံာ်ဝဲသုးမီၤစိရိၤသုးကလၢၤသ့ၣ်တဖၣ် တၢ်ဒုးကဲထီၣ်ဒံးဝဲဒိၣ်ဒိၣ်မုၢ်မုၢ်န့ၣ်လီၤ. ဘၣ်ဆၣ်သနာ်က့ ဖဲ 107 ဒုးယၤတၢ်ရဲၣ်တၢ်ကျဲၤအဆၢကတီၢ်အခါန့ၣ် AA မ့ၢ်ဂ့ၤ, TNLA မ့ၢ်ဂ့ၤ, MNDAA မ့ၢ်ဂ့ၤ, အဝဲသ့ၣ်သၢဖုဖီၣ်န့ၢ်ချုးဝဲသုးမီၤစိရိၤသုးသ့ၣ်တဖၣ်ဝံၤ က့ၤပျဲလီၤကဒါက့ၤဝဲဒၣ်တဒူၣ်ဝံၤတဒူၣ်အိၣ်ဝဲဒၣ်အသိးသ့ၣ်ညါဘၣ်စ့ၢ်ကီးန့ၣ်လီၤ. TNLA တၢ်ပျဲလီၤကွံာ်သုးမီၤစိရိၤ 100 ဂၤ ဖဲလါမ့ၤ 8 သီ 2026 နံၣ်န့ၣ် ပၣ်ဃုာ်ဝဲဒၣ်ဒီးသုးမီၤစိရိၤ သုးတြိၤ 111 သုးတြိၤခိၣ်လၢအမ့ၢ်ဝဲဒၣ် မ့မ့ၢ်ထိစ့ၢ်ကီးပၣ်ဃုာ်ဝဲဒၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ရဲၣ်တၢ်ကျဲၤတၢ်အိၣ်သးသ့ၣ်တဖၣ်မ့ၢ်နီၤ. ခံဂၤတခါမ့ၢ်နီၤ, ဒီးပကလဲၤက့ၤတၢ်ဂ့ၢ်တၢ်ကျိၤတၢ်ကစီၣ်အလီၢ်ခံကတၢၢ်တခါမ့ၢ်ဝံၤဒီး ပကလဲၤဆူတၢ်ပဲာ်ထံနီၤဖးတဆံတက့ၢ်. တၢ်ဂ့ၢ်တၢ်ကျိၤတၢ်ကစီၣ်အလီၢ်ခံကတၢၢ်တခါန့ၣ် ဘၣ်ဃးဝဲဒၣ်ဒီးကီၢ်ဆၣ်ဘံလ့ဒီးကီၢ်ဆၣ်ဖၣ်ပူၣ်အပူၤနီၤ, ကီၢ်ဆၣ်ဘံလ့ ပမ့ၢ်တဲန့ၣ် ဘံလ့ဟီၣ်ကဝီၤဒီးဖၣ်ပူၣ်ဟီၣ်ကဝီၤမ့ၢ်နီၤ, ခီဖျိပယီၤသုးမီၤစိရိၤ သုးဖိတဖၣ်တ့ၢ်လီၤမ့ၣ်ပိၢ်လၢကဘီယူၤဒီး ခးလီၤဝဲကျိဖးဒိၣ်အဃိ ကမျၢၢ်သံတဂၤဒီး ကမျၢၢ်အိၣ်ဆိးတၢ်လီၢ်ဘၣ်ဒိဟးဂီၤဝဲဒၣ်. တၢ်ဂ့ၢ်အံၤဘၣ်တၢ်ကွဲးလီၤဝဲဒၣ်ဖဲလါမ့ၤ 8 သီ 2026 နံၣ်နံၤလၢ KNU လီၢ်ခၢၣ်သးတကပၤ KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤလၢအမ့ၢ်ဝဲဒၣ် ဒူသထူၣ်ကီၢ်ရ့ၣ် လၢပသ့ၣ်ညါဝဲဒၣ်မ့ၢ်ဝဲဒၣ်ဘံလ့ကီၢ်ဆၣ်ဒီး ကီၢ်ဆၣ်တဖၣ်အပူၤ ပယီၤသုးမီၤစိရိၤသုးဖိတဖၣ်သူဝဲကဘီယူၤ ဖးရမိၢ်တြိၤ ကဘီယူၤဖိကျိဖးဒိၣ်သ့ၣ်တဖၣ်ဝံၤ ပညိၣ်ခးလီၤတ့ၢ်လီၤဝဲ မ့ၣ်ပိၢ်သ့ၣ်တဖၣ်လၢကမျၢၢ်အိၣ်ဆိးလီၢ် တၢ်ဘူၣ်တၢ်ဘါတၢ်သူၣ်ထီၣ်တၢ်မၤလိကၠိသ့ၣ်တဖၣ်အဃိ တၢ်လီၢ်တၢ်ကျဲတၢ်သူၣ်ထီၣ်အါအါဂီၢ်ဂီၢ် ဘၣ်ဒိဟးဂီၤဝဲဒၣ်ဒီး ပှၤကမျၢၢ်ဖိတဂၤသံကွံာ်ဝဲဒၣ်အဂ့ၢ်သ့ၣ်ညါဘၣ်န့ၣ်လီၤ. ပယီၤသုးမီၤစိရိၤသုးဖိသ့ၣ်တဖၣ်အံၤ ဖဲလါအ့ဖြ့ၣ်အတီၢ်ပူၤ ဒီးတလါအဝဲသ့ၣ်တ့ၢ်လီၤဝဲမ့ၣ်ပိၢ်ခးလီၤဝဲကျိဖးဒိၣ်လၢကမျၢၢ်တၢ်အိၣ်တၢ်ဆိးအလီၢ် ဒီးစီၤဒၣ်တၢ်ဖဲ လါအ့ဖြ့ၣ် 19 သီတုၤလၢသီ 30 အနံၤ အဝဲသ့ၣ်သူဝဲဒၣ် Y-12 jet fighter ဖးရမိၢ်တြိၤ ကဘီယူၤကျိဖးဒိၣ်သ့ၣ်တဖၣ်ဒီး လဲၤတ့ၢ်လီၤဝဲမ့ၣ်ပိၢ် လဲၤခးလီၤတၢ်ဆူ ကီၢ်ဆၣ်ဘံလ့ တ တၢ်ပီဒူသဝီကရူၢ်ပူၤ တၢ်ပီသဝီ တၢ်ပီသဝီထးခီဒီး ပယၣ်ရီမ့ၣ်ကၠိမ့ၢ်နီၤ ဒူသဝီကရူၢ်လၢမ့ၢ်ဝဲလၢၢ်ချီၣ် ကၠီၣ်ဖၠါ ဒူသဝီသ့ၣ်တဖၣ်န့ၣ်လီၤ. ဒ်န့ၣ်အသိးစ့ၢ်ကီး ဖဲအပူၤကွံာ် 2026 နံၣ် လါအ့ဖြ့ၣ် 16 သီအနံၤ ပယီၤသုးမီၤစိရိၤသုးဖိလၢသူဝဲဒၣ် ကဘီယူၤဒီးလဲၤခးလီၤတၢ်လၢတၢ်ပီဒူသဝီကရူၢ် တၢ်ပီသဝီ တၢ်ပီသဝီထးခီ ပယၣ်ရီ ဒူသဝီကရူၢ် လၢၢ်ချီၣ်သဝီသ့ၣ်တဖၣ် တၢ်သွၣ်ခိၣ်တၢ်သူၣ်ထီၣ်တဖျၢၣ် ဘၣ်ဒိဟးဂီၤကျီၢ်သံဝဲယဲၢ်ဒုန့ၣ်လီၤ. ဖဲ 2026 နံၣ် လါအ့ဖြ့ၣ် 22 သီအနံၤစ့ၢ်ကီးန့ၣ် ပယီၤသုးမီၤစိရိၤသ့ၣ်တဖၣ်သူဝဲဒၣ်ကဘီယူၤဒီး လဲၤခးလီၤတၢ်လၢ ပယၣ်ရီဒူသဝီကရူၢ်ဒီး တၢ်ပီဒူသဝီကရူၢ်ပူၤအဃိ လၢၢ်ချီၣ် သ့ၣ်ခိၣ်ကျါ ကိးဒၣ်လၢ လၢၢ်ချီၣ်သ့ၣ်ခိၣ်ကျါသဝီပူၤ ကမျၢၢ်ဟံၣ်ဃီဖျၢၣ် လၢၢ်ချီၣ်ထိၣ်ပှၢ်ကျိးသဝီပူၤ ကမျၢၢ်ဟံၣ်သၢဖျၢၣ် ဘၣ်ဒိဟးဂီၤဝဲန့ၣ်လီၤ. လၢန့ၣ်မဲာ်ညါတၢ်ပီသဝီဒီးတၢ်ပီသဝီထးခီစ့ၢ်ကီး ကမျၢၢ်ဟံၣ်ယဲၢ်ဖျၢၣ်ဘၣ်ဒိဟးဂီၤဝဲဒၣ်န့ၣ်လီၤ. လါအ့ဖြ့ၣ် 23 သီအနံၤစ့ၢ်ကီး ပယီၤသုးမီၤစိရိၤသုးဖိတဖၣ် ဟဲတ့ၢ်လီၤဝဲမ့ၣ်ပိၢ်လၢကဘီယူၤအဃိ တၢ်ပီသဝီပူၤ ကမျၢၢ်ဟံၣ်ခွံဖျၢၣ်ဘၣ်ဒိဟးဂီၤဝဲဒၣ်ဖဲ လါအ့ဖြ့ၣ် 25 သီအနံၤစ့ၢ်ကီး ပယီၤသုးမီၤစိရိၤသုးဖိတဖၣ် ဟဲတ့ၢ်လီၤကဒီးမ့ၣ်ပိၢ်အဃိ ကီၢ်ဆၣ်ဘံလ့အပူၤ ကမျၢၢ်တၢ်ဖံးအီၣ်မၤအီၣ်လီၢ်သ့ၣ်တဖၣ်ဘၣ်ဒိဟးဂီၤကွံာ်ဝဲဒၣ်န့ၣ်လီၤ. ဒ်န့ၣ်အသိး လါအ့ဖြ့ၣ် 27 သီ 2026 နံၣ်အနံၤန့ၣ် ပယီၤသုးမီၤစိရိၤသုးကျိၤတဖၣ်နုာ်လီၤဝဲလၢတၢ်ပီသဝီပူၤ ဒွဲၣ်အူကမျၢၢ်ဟံၣ်န့ၣ်လီၤ. ဖဲလါအ့ဖြ့ၣ် 28 သီတုၤလၢ 30 သီနံၤစ့ၢ်ကီး ပယီၤသုးမီၤစိရိၤတဖၣ် သူဝဲကဘီယူၤဒီး လဲၤတ့ၢ်လီၤဝဲမ့ၣ်ပိၢ်တဖၣ်လၢ တၢ်ပီသဝီပူၤအဃိ ကမျၢၢ်ဟံၣ်အါဖျၢၣ်ဘၣ်ဒိဟးဂီၤကွံာ် တၢ်ထၢန့ၢ်စရီတန့ၢ်ခဲလၢာ်ဒံးဘၣ်န့ၣ်လီၤ. တဲဝဲဒၣ်ဒ်န့ၣ် ဒီးတၢ်ဂ့ၢ်ခိၣ်တီဒုးကွဲးဝဲဒၣ်လၢ ယကွၢ်ကဒါတၢ်ဂ့ၢ်ခိၣ်တီတစဲးဒီပုၢ်ဒီဝဲၢ်မ့ၢ်နီၤ. အိ sorry, ဖၣ်ပူၣ်တပၣ်ဘၣ် ယကွၢ်ဒၣ်တၢ်ဂ့ၢ်ခိၣ်တီလီၤကမၣ်တစဲးဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်ခိၣ်တီန့ၣ်ကွဲးဝဲဒၣ်လၢ ကီၢ်ဆၣ်ဘံလ့ဒီး တဲဝဲဒၣ် အဝဲဘံလ့ကီၢ်ဆၣ် ဒီးကီၢ်ဆၣ်အဂၤတဖၣ်အပူၤ သုးမီၤစိရိၤမၤဝဲတၢ်ထီၣ်ဒုးအဂ့ၢ်အကျိၤလီၤမ့ၢ်နီၤ. အဝဲမ့ၢ်ဝဲဒၣ်သုးက့တၢတဖၣ် sorry ဒီပုၢ်ဒီဝဲၢ်မ့ၢ်နီၤ. OK, ဒီပုၢ်ဒီဝဲၢ် ပကတဲသကိးအံၤဝဲတၢ်ဂ့ၢ်တၢ်ကျိၤဘၣ်ဃးဝဲဒၣ်လၢသုးမီၤစိရိၤအတၢ်မၤဝဲဒၣ်တၢ်ထီၣ်ဒုး လၢဆှၢထီၣ်ဝဲသုးဂံၢ်ဘါအါအါဂီၢ်ဂီၢ်ဆၢကတီၢ်ခဲခဲအံၤလၢကညီဟီၣ်ကဝီၤပူၤန့ၣ် အဝဲအံၤမ့ၢ်ဝဲဒၣ်တၢ်တခါလၢသုးမီၤစိရိၤသူတ့ၢ်ဝဲဒၣ်လၢအနံၣ်လၢအပူၤကွံာ် 20 တုၤလၢ 30 ဃၣ်ဒ်တၢ်ညီနုၢ်အသိး ခီပညီန့ၣ် အဝဲက့ၤက့ၣ်သိဝဲဒၣ်ဝဲဒၣ် အဝဲ စစ်ဆင်ရေးဗျူဟာ အလီၢ်လံၤတဖၣ်အံၤ ဒီးတနံၤအံၤပှၤတနီၤနီၤကပာ်သူၣ်ပာ်သး တနီၤနီၤဒုးတပာ်သူၣ်ပာ်သးဘၣ်ကိး ဘၣ်ဆၣ်သနာ်က့မ့မ့ၢ်လၢပှၤဘၣ်မူဘၣ်ဒါလၢ ဘၣ်ဃးလၢအဟူးဂဲၤလၢဒုးယၤဂ့ၢ်ဝီလၢကီၢ်ပူၤတကပၤဒီး ကပာ်သူၣ်ပာ်သးကအိၣ်မ့ၢ်နီၤ. ပှၤနိးအ့ၣ်ထံယွၤဒီပုၢ်ဒီ sorry ကဲ ဒီးတၢ်ဂ့ၢ်တၢ်ကျိၤန့ၣ် အဲၣ်ဒိးတဲပၠးဒ်မ့ၢ်နီၤ. ဘၣ်မနုၤအဃိလဲၣ် လၢအပူၤကွံာ်ပကွၢ်ကဒါတၢ်ဘူးကတၢၢ်ဖဲ 1900 အဝဲစးထီၣ်ဖဲ 86, 1986, 87, 88, 89 တုၤလၢ 90 ဖဲန့ၣ်န့ၣ် သုးမီၤစိရိၤန့ၣ် အဝဲက့ၣ်သိကဒါဝဲတၢ်ဒုးတၢ်ယၤတခါအံၤ ဒီးပမ့ၢ်ကွၢ်ကဒါဖဲလၢဆၢကတီၢ်လၢအပူၤကွံာ်န့ၣ် ဘၣ်ဃးဝဲလၢ 1980 စးထီၣ်ဖဲ 86, 87, 88 သဲးန့ၣ်မ့ၢ်နီၤ လၢယိၤဒိၣ်ကီၢ်စဲၣ်ကလံၤစိးန့ၣ် တၢ်ဒုးတၢ်ယၤအိၣ်ဒံးလီၤ. ဒ်သိး မိုင်းလိုင်း မ့ၢ်ဂ့ၤ ယိၤဒိၣ်န့ၣ်ဒုးဒီးသုးမီၤစိရိၤဖဲန့ၣ်အခါန့ၣ် တၢ်ဒုးန့ၣ် ဘၣ်တၢ်ဖ့ၣ်ဆၢဝဲခံဘၣ်ခံဘၣ် လၢကညီကီၢ်စဲၣ်န့ၣ် တၢ်ဒုးဒိၣ်ဒိၣ်မုၢ်မုၢ်လီၤ. ဒီးသုးမီၤစိရိၤန့ၣ် အဝဲဘၣ်သဂၢၢ်ဒီးတၢ်တဖၣ်အံၤဖးနးညါ, တၢ်တဖၣ်န့ၣ်ဖးနးညါ ဘၣ်ဃးလၢတၢ်ဆီၣ်သနံးအီၤလၢတၢ်ဒုးတၢ်ယၤ ဒီးလၢခံန့ၣ် ပမ့ၢ်ကွၢ်န့ၣ် သုးမီၤစိရိၤန့ၣ် ကျဲၤဝဲတၢ်ဃူတၢ်ဖိးလၢယိၤဒိၣ်ကီၢ်စဲၣ်ကလံၤစိးဝံၤလီၤဒ်န့ၣ် အဝဲသ့ၣ်ဆှၢသဒၢ အဝဲဆှၢပာ်ဖှိၣ်ကဒီးဝဲအသုးလၢ ပကညီဟီၣ်ကဝီၤပူၤတကပၤ, ဒီးခဲအံၤစ့ၢ်ကီးမၤကဒီးဝဲဒ်အံၤလီၤ. MNDAA ဒီး TNLA လၢအပူၤကွံာ်န့ၣ် ဘၣ်တၢ်ပာ်လုၢ်ပာ်ပှ့ၤအီၤ ပှၢ်နီၤ ဖဲသုးမီၤစိရိၤဟံးထီၣ်တၢ်စိတၢ်ကမီၤဝံၤ ခံနံၣ်တနံၣ် သၢနံၣ်တနံၣ်ခီလီၤန့ၣ် KNU န့ၣ် တဒုးတၢ်ဘၣ်, KNU န့ၣ် မၤတၢ်ပတုာ်တၢ်ခး, KNU မၤမတၤဒု မၤမတၤဒုနီၤ, ဘၣ်တၢ်ပာ်အၢပာ်သီဝဲပကညီကလုာ်တဖၣ်အံၤမ့ၢ်နီၤ ဒိၣ်ဒိၣ်မုၢ်မုၢ်လီၤ. ဒီးလၢအကျါန့ၣ် ပသ့ၣ်ညါလၢကညီဖီၣ်စုကဝဲၤကရူၢ်မၤသးဒ်သိးကဒုးပယီၤလိၤလိၤ ကတဒုးဘၣ်လိၤလိၤဒီး ပှၢ်ဘၣ်တၢ်ပာ်အၢပာ်သီပကညီခိၣ်နၢ်သ့ၣ်တဖၣ်, ဘၣ်ဆၣ်သနာ်က့ခိၣ်နၢ်သ့ၣ်တဖၣ်န့ၣ် သ့ၣ်ညါဝဲလီၤ တၢ်အိၣ်သးန့ၣ်မ့ၢ်နီၤ. တၢ်ဒုးတၢ်ယၤအံၤ မ့ၢ်အိၣ်ထီၣ်န့ၣ် တၢ်ကီတၢ်ခဲကပိာ်ထွဲထီၣ်အခံန့ၣ် တမ့ၢ်ထဲလၢ နၤခးယၤခးလိာ်သးလၢတၢ်ဂီၤမူပူၤဒီး အဝဲ post လီၤလၢ YouTube ယဲတမ့ၢ်ဘၣ်. မ့ၢ်ဝဲဒၣ်တၢ်ဒုးလၢတၢ်ကဘၣ်ဒုးအီၤ တၢ်ကီတၢ်ခဲကအိၣ်ထီၣ်ဝဲကျဲဘိဘိန့ၣ် ခိၣ်နၢ်သ့ၣ်တဖၣ်န့ၣ် အဝဲသ့ၣ်န့ၣ်အိၣ်ဒီးတၢ်ကၠီၤထံကၠီၤပှီၢ်ဒံးဖဲန့ၣ်အခါန့ၣ်, သနာ်က့ဒီးကွၢ်ဝဲသုးမီၤစိရိၤခီၣ်ခါအံၤ တုၤလၢလၢတပျဲပူၤတသ့လၢၤဘၣ်ပတီၢ်ဒီးဒ်န့ၣ် ပမ့ၢ်ကွၢ်ကဒါဒီးဖဲန့ၣ်အခါန့ၣ် တၢ်ဝါခံနွံနီၤ အဝဲ အဝဲဒုးယၤရဲၣ်ကျဲၤန့ၣ် ဃူမး မၤန့ၢ်ဝ့ၢ်တဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ်ဒီး ထီၣ်န့ၢ်ဒုၣ်ဒါ မၤန့ၢ်ဖီၣ်န့ၢ်ဒီဒူၣ်လီၤ. အဝဲသ့ၣ်သ့ဝ့ၢ်လီၤလၢကပၢထံပၢကီၢ်ကန့ၢ်မးလီၤမ့ၢ်နီၤ. ဘၣ်န့ၣ်ခါန့ၣ် ဘၣ်ဆၣ်သနာ်က့တုၤလၢလီၢ်ခံကတၢၢ်တဖျးမဲာ်ဒီး ပှၤသ့ၣ်တဖၣ်န့ၣ် ပသ့ၣ်ညါလၢဘၣ်တၢ်ဆီၣ်ထွဲမၤစၢၤအဝဲသ့ၣ်လၢတရူးဒၣ်လီၤ. တရူး ခီပညီလၢပကတဲဝဲဒၣ်လၢ တမ့ၢ်လၢနီၢ်ကစၢ်သးအိၣ်ဒီးဒုးန့ၢ်တၢ်ဘၣ်. ခီပညီလၢမုၢ်ကျိၤဝဲၤကွာ်ကျဲတခါခါဖီခိၣ်ဒီး အဝဲ ပတဲလဲၣ် ပယီၤတဲဝဲဒၣ် သူများလက်နက်အားကိုးပြီးတော့ သွေးကြွတဲ့ကောင် မ့ၢ်နီၤ. သူအီၣ်ပှၤတၢ်စုကဝဲၤဒီးသွံၣ်ကဖီတၢ်လီၤ. တမ့ၢ်ဒ်သိးလၢပကညီဖိတၢ်ပၢၢ်ဆၢဘၣ် ကလုာ်ဒူၣ်ဘၣ်န့ၣ်. ဒီးဖဲတုၤဒၣ်လဲာ်လၢပကညီဖိစးထီၣ်ကဒါတၢ်ဒုးဘျီဒုန့ၣ် တၢ်ဒုးန့ၣ်တုၤလၢခဲအံၤတကတၢၢ်ဒံးဘၣ်. တၢ်ဒုးဒီး နဒုးယသးဒုး နဒုးယဒုးဒုးကနၢၤဘျီကဆိ ဘၣ်ဆၣ်သနာ်က့ဒီး တုၤလၢခဲန့ၣ် သုးမီၤစိရိၤ မၤဝဲတၢ်ပတုာ်တၢ်ခးလၢ ယိၤဒိၣ်ကီၢ်စဲၣ်ကလံၤစိး လီၤဆီဒၣ်တၢ်လၢကလုာ်ဒူၣ်ဖဲန့ၣ်ခံဖု ပှၤတဲလၢဂံၢ်ဘါဆူၣ်မးနီၤ အဝဲသ့ၣ်သုးန့ၣ်ဂံၢ်ဘါထဲန့ၣ်ထဲန့ၣ် ဒီးသုးလၢဂံၢ်ဘါဆူၣ်သ့ၣ်တဖၣ်န့ၣ် ဒ်သိးပတဲတၢ်ဒိ ဝးသ့ၣ်မတၤသ့ၣ်စုကဝဲၤဂ့ၤမတၤဒုဂ့ၤ ဘၣ်ဆၣ်သနာ်က့န့ၣ် မီၤစိရိၤဒုးအဝဲသ့ၣ်လၢထံရူၢ်ကီၢ်သဲးအကျဲဒီး တၢ်အိးထီၣ်န့ၢ်အီၤလၢမုၢ်ကျိၤဝဲၤကွာ်မဲာ်သၣ်ဒီးဘှ့ၣ် ဘျီဒုန့ၣ် တၢ်ဒုးအိးထီၣ်ကဒါလၢပကညီကီၢ်စဲၣ်ဟီၣ်ကဝီၤပူၤခဲအံၤန့ၣ် တုၤလၢကညီကီၢ်စဲၣ်တၢ်ဒုးသပှၢ်တၢၢ်တၢ်ဘၣ်ကွၢ်ဆၢၣ်မဲာ် တုၤလၢပှၤစးထီၣ်ဒုးဟီဒုန့ၣ် ကညီဖီၣ်စုကဝဲၤအိၣ်ဒီဒူၣ်နာ်က့ အိၣ်လၢကလံၤကျါလီၤ ဒုးတၢ်လၢအဂၤ တမ့ၢ်တဲလိၤလိၤလီၤ. အိၣ်လၢပှၤလၢဟူးဂဲၤဟ့ၣ်လီၤသးဒိၣ်ဒိၣ်မုၢ်မုၢ်လၢဘၣ်ကွၢ်ဆၢၣ်မဲာ်အိၣ်ဝဲဒၣ် KNU တၢ်တီခိၣ်ရိၣ်မဲဖီလာ် KNLA KNDO ဒီး အဝဲဒၣ် သိၣ်မှံၤသုးပာ်ဖှိၣ်သ့ၣ်တဖၣ်တၢ်ဟူးတၢ်ဂဲၤန့ၣ် ပတဲသ့လီၤမ့ၢ်နီၤ. ဘၣ်ဟူးဘၣ်ဂဲၤတုၤဒၣ်လဲာ်လၢခဲခဲ တၢ်ဒုးတၢ်ယၤဒိၣ်ထီၣ် တုၤလၢတၢ်ဒုးတၢ်ယၤတၢ်ဆၢကတီၢ်ဒိၣ်ထီၣ်လံာ်ထီၣ်ယဲၢ်လဲၢ်ထီၣ်လီၤဒ်န့ၣ် တၢ်ကီတၢ်ခဲပိာ်ထီၣ်အခံဒီဒူၣ်ဒီထၢလီၤ. ဒီးတၢ်ကီတၢ်ခဲပိာ်ထီၣ်အခံ တၢ်လီၤဘှံးလီၤတီၤကအိၣ်ဒီးတၢ်ဂ့ၢ်အါမံၤပိာ်ထီၣ်အခဲအဖီခိၣ်န့ၣ် ဘၣ်တၢ်ပာ်အၢပာ်သီကဒါဒီးပခိၣ်ပနၢ်လၢ KNU ပာ်အိၣ်လီၤ. ခီဖျိလၢတၢ်ဒုးတၢ်ယၤအဃိန့ၣ် ကတၢၢ်တသ့ဘၣ်ဒ်န့ၣ်ဒ်န့ၣ်မ့ၢ်နီၤ. အဝဲန့ၣ်မ့ၢ်ဝဲဒၣ်တၢ်မၤဘံဘူဝဲဒၣ်ပကညီတၢ်ပၢၢ်ဆၢအကျဲ လၢကညီဖီၣ်စုကဝဲၤအကျိၤအကျဲတနီၤလၢအဟူးဂဲၤဝဲဒၣ်လၢမီၤစိရိၤ စုတီၤဖီလာ်သ့ၣ်တဖၣ်မ့ၢ်နီၤ. အဝဲန့ၣ်မၤဝဲဒၣ် ပတဲဒိ တဲာ်တၢ်ဒီၣ်တဲာ်ဝဲဒၣ်ကညီတၢ်ပၢၢ်ဆၢတၢ်ဟူးတၢ်ဂဲၤအကျဲသ့ၣ်တဖၣ်န့ၣ် သုးမီၤစိရိၤသူအီၤကဒါက့ၤဝဲဒၣ်ပှၤလၢအထီဒါက့ၤဝဲဒၣ်အပှၤကလုာ်ဒီး ဒုးကရၢကရိထီၣ်က့ၤအသးပာ်ဖှိၣ်သးသုးမီၤစိရိၤသ့ၣ်တဖၣ် ဘၣ်ဃးလၢမုၢ်ကျိၤဝဲၤကွာ်ကျဲမ့ၢ်ဂ့ၤ, ဘၣ်ဃးလၢတၢ်ဂ့ၢ်အါကလုာ်အါမံၤမ့ၢ်ဂ့ၤ, ဒီးတၢ်ဒီၣ်တဲာ်ကျဲသ့ၣ်တဖၣ်သုးမီၤစိရိၤသူဝဲအဃိဒီး ခဲအံၤန့ၣ် သုးမီၤစိရိၤန့ၣ် ဆှၢလီၤကဒီးက့ၤအသုးလၢတပၤ, အသုးလၢဘၣ်ဃးဝဲဒၣ်လၢယိၤဒိၣ်ကီၢ်စဲၣ်ကလံၤစိးတပၤန့ၣ် လၢကဘၣ်ဟူးဂဲၤလူၤထီၣ်က့ၤဝဲဒုးယၤလံ, ကဘၣ်ဟူးဂဲၤဝဲ လၢကဘၣ်ဆီၣ်သနံးဝဲကညီဖိလၢတပၤအဂီၢ်ဒီးဒိၣ်ဒိၣ်မုၢ်မုၢ်မ့ၢ်နီၤ. တုၤမ့ၢ်တၢ်ဆီၣ်သနံးနၤမ့ၢ်အါထီၣ်လီၤဒ်န့ၣ်နီၤ တၢ်သူၣ်လီၤဘှံးသးလီၤဘှံးသ့ၣ်တဖၣ်ကအိၣ်ထီၣ်လီၤ. ဒီးသုးမီၤစိရိၤန့ၣ် ကျင့်သုံးဝဲဒၣ်ကျဲဝဲအံၤလီၤ. လၢအပူၤကွံာ် ပတဲတၢ်ဒိမၤနၢၤပျီတၢ်ဒုးတၢ်ဘၣ်လီၤက့ၤနာ်က့န့ၣ် ကျင့်သုံးဝဲဒၣ်ဒ်န့ၣ်လီၤ. ခီဖျိလၢမၤဝဲဒၣ် တၢ်ဘူၣ်တၢ်ဘါ တၢ်လီၤဘံၣ်လီၤဖးမ့ၢ်ဂ့ၤ, သုးမုၢ်ဟဲက့ၤလီၤမ့ၢ်ဂ့ၤ, DKBA က့ၤလီၤမ့ၢ်ဂ့ၤ, ဒီးခွဲးဝဲဒၣ် ခွဲးခွးခွဲးခွးဝဲဒၣ်လီၤတုၤလၢခံလီၤန့ၣ်န့ၣ် တၢ်ပၢၢ်ဆၢဂံၢ်န့ၣ် တဲာ်ဘူးကတဲာ်ဃၣ်ဃၣ် ပကတဲဒိ ခီဖျိလၢတၢ်ပၢၢ်ဆၢသုးဂံၢ်ဘါဒုးလီၤဖးဒိၣ်ညါ ဘၣ်ဆၣ်တၢ်သးသဟီၣ်အိၣ်ဒံးအဃိဒီး တၢ်ပၢၢ်ဆၢ ကညီတၢ်ပၢၢ်ဆၢက့ၤသမူထီၣ်ကဒါက့ၤဒီး ဘၣ်တၢ်သ့ၣ်ညါဒိၣ်ထီၣ်ကွ့ၢ်ကွ့ၢ်လၢဟီၣ်ခိၣ်ဒီဖျၢၣ်ပသ့ၣ်ညါမ့ၢ်နီၤ. ဒီးလၢခဲအံၤဒ်န့ၣ် မၤဝဲဒၣ်ဒ်အံၤလီၤဒ်န့ၣ် အဒိးဝဲဒၣ်လၢ တုၤလၢတၢ်ဒုးတၢ်ယၤန့ၣ် ဟီၣ်ကဝီၤဒိၣ်ထီၣ် တၢ်ပ့ၢ်ဆၢဒိၣ်ထီၣ်ဒိၣ်ထီၣ်လီၤဒ်န့ၣ် ကမျၢၢ်နာ်တၢ်ကအုကစွါကအိၣ်ထီၣ်လီၤ. ဒီးကမျၢၢ်ဒီးသုး ကမျၢၢ်ဒီးသုးဖီခိၣ်နာ်က့ ဒ်သိးတၢ်ထံၣ်ကမၣ်လိာ်သးကအိၣ်ထီၣ်မ့ၢ်ဂ့ၤ, ဒီးကမျၢၢ်ဒီးပဒိၣ်အဘၢၣ်စၢၤနာ်က့ တၢ်ထံၣ်ကမၣ်ကအိၣ်ထီၣ်မ့ၢ်ဂ့ၤ, ပၢပြးဒီးဒုးယၤဘၢၣ်စၢၤန့ၣ် အဝဲတၢ်ထံၣ်ကမၣ်ကအိၣ်ထီၣ်မ့ၢ်ဂ့ၤန့ၣ် သုးမီၤစိရိၤန့ၣ် သူဝဲတၢ်ဆီၣ်သနံးလၢတၢ်စုဆူၣ်ခီၣ်တကးလၢဒုးယၤ, ဒီးလၢဖီလာ်ဒီးသူကဒါဝဲဒၣ် ပှၤလၢအထီဒါက့ၤအပှၤကလုာ်ဒီး ဒိးပၢအသးလၢသုးမီၤစိရိၤ ဟ့ၣ်စုနဲၣ်ကျဲ ထံရူၢ်ကီၢ်သဲးကျဲသ့ၣ်တဖၣ်မ့ၢ်နီၤ, ဒီးဟူးဂဲၤဝဲဒၣ်ကျဲဒ်န့ၣ် လၢဆီၣ်သနံးက့ၤအပှၤကလုာ်အဂီၢ်န့ၣ် မ့ၢ်တၢ်လၢပကြၢးပာ်သူၣ်ပာ်သးဒိၣ်ကတၢၢ်န့ၣ်လီၤ. ဘၣ်ဃးတၢ်ဂ့ၢ်ဝဲအံၤ ဆိကမိၣ်ဒီပုၢ်ဒီဝဲၢ်လၢအနၢ်ပၢၢ်ထံရူၢ်ကီၢ်သဲးလၢပတီၢ်ထီလၢလဲၤခီဖျိဘၣ်တၢ်မၤလိမၤဒိးဘၣ်တၢ်လၢ ဖျိထီၣ်ဖျဲၣ်စိမိၤသ့ၣ်တဖၣ်ဒီးကသ့ၣ်ညါကအါန့ၢ်ပှၤဒံး ပဝဲမ့ၢ်ဝဲဒၣ် ပကမျၢၢ်တဂၤအတၢ်ပဲာ်ထံနီၤဖးတၢ်အိၣ်သးဆၢကတီၢ်ခဲအံၤန့ၣ်လီၤ. အဃိတၢ်န့ၣ် လၢခိၣ်နၢ်တကပၤစ့ၢ်ကီးမ့ၢ်နီၤ လၢတၢ်သံအိၣ်ဒီးအဝဲသ့ၣ်အသိးစ့ၢ်ကီးန့ၣ် ကဂုာ်ကျဲးစၢးဝဲလၢအဂ့ၤကတၢၢ်လီၤ. ဒီးတၢ်ခဲလၢာ်န့ၣ် ပမ့ၢ်က့ၤကွၢ်န့ၣ် မ့ၢ်ဒၣ်ကျဲတၢ်ဒါလီၤလီၢ်လီၢ်လၢသုးမီၤစိရိၤဟူးဂဲၤဝဲလီၤ. အပူၤကွံာ်န့ၣ် ရှ့လ့လိအယ့ခံမ့ၢ်ဧါ ဟဲထီၣ်ဟဲထီၣ်ဝံၤက့ၤလီၤ. ဒီးခဲခဲန့ၣ်န့ၣ် အကဒုအယီၢ်ဖျါထီၣ်ကဒီးဒီးကဒီးဒီးလံ ခီဖျိလၢကမျၢၢ်တၢ်ကိးသထီ social media အခံအဃိန့ၣ် တၢ်လၢပယီၤနာ်က့န့ၣ် အဝဲကပျၢ်သးဆူၣ်ဆူၣ်တပျၢ်တဘူၣ်ဘၣ် ဒီးကထုးသးဒိၣ်ဒိၣ်ထုးတဘူၣ်ဘၣ် တၢ်ဂ့ၢ်ဝဲန့ၣ်ပအိၣ်စ့ၢ်ကီးန့ၣ်လီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤစၢၤထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုဂၤလီၤ. တၢ်ဘျုး.